Okay နီၤ ဒီပုၢ်ဒီဝဲၢ် တနံၤညါဒ်ဟဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ကစီၣ်တဟါညါအံၤဒုး ကမ့ၢ်တၢ်ကစီၣ်လၢအမုာ်လၢပပှၤကညီအဂီၢ်စ့ၢ်ကီးန့ၣ်လီၤနီၤ. ဒီးတၢ်တခါအံၤဒုး ပကြၢးနၢ်ဟူဒံးဖးယံာ်လံနီၤ. တၢ်တခါဒုးတၢ်လီၢ်ကျဲအိၣ်ဝဲဒၣ်ဖးယံာ်လံ. သနာ်က့တၢ်ဂ့ၢ်တၢ်ကျိၤတခါအံၤအီၤဒုးန့ၣ် ယကတဲပၠးသုဒီပုၢ်ဒီဝဲၢ်နီၤ. တဟါညါအီၤဒုးန့ၣ် ပဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကစီၣ်လၢအဂုၤအဂၤဒုးတအိၣ်ဘၣ်, ကအိၣ်ဝဲဒၣ်တၢ်ကစီၣ်တခါဧိၤလီၤ ဒီပုၢ်ဒီဝဲၢ်နီၤ. အဃၣ်ဃၢၤဒုး ပဃုထၢတၢ်ကစီၣ်ဒုးအိၣ်ဒီဒူၣ် သနာ်က့အိၣ်ဒၣ်လၢဒ်သိးကရ့ၣ်နံၤတၢ်ဒုးမ့ၢ်ဂ့ၤ လၢကီၢ်ပယီၤခၢၣ်သး တၢ်သံတၢ်ပှၢ်ဘၣ်ဃးလၢတၢ်ဒုးတၢ်ယၤလိာ်သးတခီတကပၤနီၤ. ဒီးဒ်န့ၣ်ဒုးအိၣ်ဝဲဒီဒူၣ်ဒီထၢ, သနာ်က့ဒီးအဝဲတၢ်ဂ့ၢ်တၢ်ကျိၤဒုးအဂၤဒုးတအိၣ်ဘၣ်, အိၣ်ဝဲဒၣ်လၢလီၤအဂၤလၢဒိၣ်ဒိၣ်မုၢ်မုၢ်လၢ ပကတဲလဲၣ်လၢအဝဲဒၣ်ကဘၣ်ထွဲဘၣ်ဃးဒီးပှၤကညီဖိန့ၣ်တအိၣ်ဘၣ်, အိၣ်ဒၣ်တခါလၢယဃုထၢန့ၢ်ဝဲဒၣ်နီၤ. ယဆိကမိၣ်ဒီပုၢ်ဝဲၢ်တနီၤနီၤဒုး အဝဲလၢအမၤတၢ်ကစီၣ်သ့ၣ်တဖၣ်ဒုး ကပာ်ဖျါထီၣ်ဝဲဒၣ်လၢ channel သ့ၣ်တဖၣ်ကအိၣ်လံနီၤ. တၢ်ဂ့ၢ်တခါအီၤဒုးန့ၣ် စလဝံ price ကွဲးလီၤဝဲဒၣ် 8 နၣ်ရံၣ်အတီၢ်ပူၤလံနီၤ. ဒီးတၢ်ဂ့ၢ်တၢ်ကျိၤလၢပကတဲတနံၤညါအံၤန့ၣ်နီၤ ခီၣ်ထံးခီၣ်ဘိန့ၣ် ဟဲကဲထီၣ်အသးဒ်အံၤမး ဒီပုၢ်ဒီဝဲၢ်နီၤ. ဖဲလါမ့ၤ 17 သီ 2022 အနံၣ်န့ၣ်နီၤ ပသ့ၣ်ညါဘၣ်ဝဲဒၣ်လၢအဝဲဒၣ် အဝဲ စလဝံ price ကွဲးလီၤဝဲဒၣ်မးနီၤ. စလဝံ price ကွဲးလီၤဝဲလီၤဒုးန့ၣ် ဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးနီၤ အကဒၢကဒၢန့ၣ် ပနၢ်ဟူထီၣ်စ့ၢ်ကီးနီၤ လၢ BGF အဟံၣ်ဖိဃီဖိသ့ၣ်တဖၣ်န့ၣ် ခဲန့ၣ်ဘၣ်ယိၣ်ဘၣ်ဘှီလၢဟံၣ်ဖိဃီဖိဒီးတြီဝဲဖိဝၤသ့ၣ်တဖၣ်အိၣ်ထီၣ်ဝဲလံစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်န့ၣ် တၢ်ဟဲကဲထီၣ်သးခီခီပညီန့ၣ် မ့ၢ်ဝဲဒၣ်နီၤ ပယီၤအဝဲ BGF န့ၣ် BGF ဟံၣ်ဖိဃီဖိတနီၤန့ၣ်နီၤ တတူၢ်လိာ်က့ၤဝဲဒၣ် ပယီၤသုးအတၢ်ဟ့ၣ်စ့လၢၤဘၣ်နီၤ. အဲၣ်ဒိးတဲဝဲ အဝဲစ့မၤဘူၣ်လၢၤဘၣ်မး တတူၢ်လိာ်ဝဲပယီၤသုးအတၢ်ဟ့ၣ်စ့မၤဘူၣ် ယီၤစ့နီၤ ပယီၤကီယီၤစ့ဒီးစ့တၢ်ဟ့ၣ်ကၣ်မးနီၤ. အဲၣ်ဒိးတဲခီပညီယီၤစ့ဒီး ကဒီးနမ့ၢ်လဲၤမၤဟုၣ်ဝဲတၢ်မ့ၢ်ဂ့ၤ နလဲၤမၤသံဝဲတၢ် နလဲၤဟံးဝဲတၢ်ဖိတၢ်လံၤမ့ၢ်ဝံၤဒီး နဘၣ်လီၤက့ၤမးနီၤ ကမၣ်ဒ့ၣ်ကမၣ်လၢၤဘၣ်နီၤ. တအဲၣ်ဒိးတူၢ်လိာ်ဝဲဒၣ်ပယီၤသုးအဝဲအဒ့ၣ်ကမၣ်လၢၤဘၣ်နီၤ BGF ဟံၣ်ဖိဃီဖိသ့ၣ်တဖၣ်န့ၣ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒုးန့ၣ် ဘၣ်မနုၤအဃိလၢအဝဲသ့ၣ်တတူၢ်လိာ်ဝဲဘၣ်န့ၣ်နီၤ BGF န့ၣ်နီၤ ဘၣ်တၢ်သ့ၣ်ညါအီၤလၢအမ့ၢ်ဝဲဒၣ် ပယီၤသုးမၢအီၣ်ဝဲပှၤတဖုလၢအမ့ၢ်ဝဲကညီကလုာ်လၢအဟူးဂဲၤလၢကညီကီၢ်စဲၣ်လၢအမ့ၢ်ဝဲဒၣ် ကညီသုးပၢၤကီၢ်ဆၢကိးလီၤသးလၢအမ့ၢ်ဝဲတဖုအံၤ လၢအမၤဝဲဒၣ်လၢပယီၤအဂီၢ်လၢ Burma Guard Force လၢအမ့ၢ်ဝဲပယီၤသုးပၢၤကီၢ်ဆၢတဖုအံၤနီၤ စးထီၣ်မၤလၢကီၢ်ပယီၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ ဒီးဘၣ်တၢ်သူဝဲသ့ၣ်လၢတၢ်မဲာ်ညါအဆၢကတီၢ်န့ၣ်နီၤ လၢတၢ်မဲာ်ညါတၢ်လဲၤဝဲဒၣ်လၢတၢ်မဲာ်ညါသံဝဲဒၣ်အါအါဂီၢ်ဂီၢ် ပတဲဒိ ခီဖျိသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် ခးဝဲသ့ၣ်နီၤ လီၤဆီဒၣ်တၢ်သုးက့တၢဒီးသုးက့ယဲၢ်နီၤ အဝဲလီၤဆီဒၣ်တၢ်သုးက့တၢဒီးသုးက့ယဲၢ်မးနီၤ သုးက့ဃုတကပၤစ့ၢ်ကီးဒ်န့ၣ်စ့ၢ်ကီးလီၤမးနီၤ. ဒီးအဝဲသ့ၣ်သံဝဲဒၣ်အါအါဂီၢ်ဂီၢ် ဒီးတနီၤနီၤန့ၣ် ပုၢ်ဒ့ တနီၤနီၤန့ၣ် အဝဲတဲဝဲဒၣ်မိၢ်ပၢ် တနီၤနီၤန့ၣ် ကၠီနီ တနီၤနီၤန့ၣ် ဖိဝၤသ့ၣ်တဖၣ်သံဝဲ တနီၤနီၤဒိးန့ၢ်ဘၣ်က့ၤဝဲအစိၣ် ဒီးတနီၤနီၤတဒိးန့ၢ်ဘၣ်က့ၤဝဲအစိၣ်ဘၣ်နီၤ. အဃိသတးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ်နီၤ အဝဲဒၣ် ပယီၤသုးန့ၣ် အဝဲဟ့ၣ်လီၤအံၤဝဲဒၣ်ယီၤစ့မးနီၤ ဒ်န့ၣ်အသိးစ့ၢ်ကီး ခီဖျိလၢပယီၤသုးသူအီၤဘၣ်ဝဲ BGF တဖုအံၤအဃိန့ၣ်နီၤ မ့ၢ်ဝဲဒၣ်ပယီၤအဖိလံၤလၢသူအီၤဘၣ်ဝဲတဖုအံၤနီၤ လၢမ့ၢ်ကညီဖိ အတသးလီၤကညီဘၣ်တဖုအံၤနီၤ လၢအဝဲတၢ်နာ်ဒိၣ်မး လၢတသ့ၣ်ညါလီၤသးလၢကညီဘၣ်တဖုအံၤ ဒီးပယီၤဟ့ၣ်လီၤက့ၤအဝဲသ့ၣ်ကျိၣ်လၢဟံၣ်ဖိဃီဖိလၢအအိၣ်လီၤတဲာ်သ့ၣ်တဖၣ်န့ၣ်နီၤ ပှၤလၢအသံလၢတၢ်ဒုးပျီပူၤသ့ၣ်တဖၣ်န့ၣ် BGF လၢအသံလၢတၢ်ဒုးပျီပူၤသ့ၣ်တဖၣ်န့ၣ် ပယီၤဟ့ၣ်လီၤဝဲဒၣ်အဝဲဒၣ်စ့ အဝဲပတဲလၢစ့တၢ်ဟ့ၣ်ကၣ်ယီၤစ့မးနီၤ ဒ့ၣ်ကမၣ်သ့ၣ်တဖၣ်န့ၣ် ဘၣ်ဆၣ်တနီၤနီၤန့ၣ် တတူၢ်လိာ်က့ၤဝဲလၢၤဘၣ်နီၤ တအဲၣ်ဒိးတူၢ်လိာ်ဝဲပယီၤသုးစ့နီတစဲးလၢၤဘၣ်နီၤ. ဘၣ်မနုၤအဃိလဲၣ်န့ၣ် စ့န့ၣ်ပှၤဟ့ၣ်လီၤဝဲသ့ၣ်န့ၣ်နီၤ ပှၤလၢအသံတဂၤန့ၣ်နီၤ ဟံၣ်ဖိဃီဖိန့ၣ် ပှၤဟ့ၣ်လီၤဝဲဒၣ်တဂၤန့ၣ် စ့ပယီၤကလီၢ် 10 တုၤလၢကလီၢ် 20 နီၤ သနာ်က့ကလီၢ် 10 တုၤလၢကလီၢ် 20 သးသမူတဖျၢၣ်နီၤ ဘၣ်ဒုးတၢ်လၢပယီၤသုးမီၤစိရိၤအဂီၢ် ဒီးဘၣ်ဟ့ၣ်လီၤသးလၢပယီၤသုးမီၤစိရိၤအဂီၢ် ဒ်သိးပယီၤသုးမီၤစိရိၤကကဲဒိၣ်ကဲထီထီၣ်ဘၣ် ကအီကုၢ်အီပှဲၤဘၣ်နီၤ တၢ်ယီၢ်တံၢ်မၤနၢၤပှၤကလုာ်န့ၣ် လဲၤဟ့ၣ်လီၤသးန့ၣ် ပယီၤဟ့ၣ်လီၤဝဲဒၣ် စ့ပယီၤကလီၢ် 10 တုၤလၢကလီၢ် 20 လီၤဆီဒၣ်တၢ်လၢ မၠါကၠံငူၤ ဟီၣ်ကဝီၤဖဲန့ၣ်န့ၣ်လီၤ. မၠါကၠံငူၤဟီၣ်ကဝီၤဒီး ပကသ့ၣ်ညါလီၤနီၤ သဲးလိၤကိဖဲန့ၣ် ယလဲၤအိၣ်ဘၣ်ဒီး ယအိၣ်ဘၣ်တလါဘျဲၣ်ခံလါညါ ပှၤယအီပဲာ်အုၣ်ထံဘျဲၣ်ဖဲန့ၣ် ယသ့ၣ်ညါလီၤ မၠါကၠံငူၤတခီတဝၢ်လီၤသးဒီးကမၣ်မီဖဲန့ၣ် ဖဲယလဲၤအိၣ်ဃာ်ဒီးဖးယံာ်လံလၢ 2013 ခါန့ၣ်နီၤ အဝဲန့ၣ် ဖဲန့ၣ်ဂၤလၢပကတဲလဲၣ်လၢအဝဲ DKBA ကၠိၤဂၤန့ၣ်မးနီၤ အဝဲန့ၣ် ခဲခဲဒီး အဝဲ ပကတဲလဲၣ် ဖဲန့ၣ် ဖးနွံသ့ၣ်အိၣ်လီၢ်ကျဲမးခဲနီၤ အဃိသတးဒီးခဲန့ၣ် ပှၤလၢလဲၤကဲ BGF သ့ၣ်တဖၣ်န့ၣ်နီၤ ဟံၣ်ဖိဃီဖိသ့ၣ်တဖၣ်ဖဲတၢ်လီၢ်ဝဲန့ၣ် ဒီပုၢ်ဒီဝဲၢ်နီၤ ပယီၤသုးဟ့ၣ်က့ၤဝဲသ့ၣ်ယီၤစ့ တနီၤနီၤဒုးတူၢ်လိာ်ဝဲ တနီၤနီၤဒုးတတူၢ်လိာ်ဘၣ်သးဝဲဘၣ်နီၤ. ဘၣ်မနုၤအဃိသတးလၢတတူၢ်လိာ်က့ၤဝဲလၢၤဘၣ်န့ၣ်နီၤ သ့ၣ်ညါဘၣ်ဝဲဒၣ်လၢလီၤဆီဒၣ်တၢ်ဖဲသုးက့တၢဒီးသုးက့ယဲၢ်န့ၣ်နီၤ ဖဲ BGF အသုးဟးက့ၤလီၤက့ၤဝဲအလီၢ်ခံ ဂုၤလီၤသးသတူၢ်ကလာ်ဝံၤအလီၢ်ခံန့ၣ်နီၤ ကမျၢၢ်တနီၤလၢအအိၣ်လၢ BGF အကျါ ဒ်မ့ၢ်ဝဲ BGF ဟံၣ်ဖိဃီဖိသ့ၣ်တဖၣ်န့ၣ် အသ့ၣ်တၢ်ထံၣ်သ့ၣ်တဖၣ်ဆီတလဲထီၣ်သးသတူၢ်ကလာ်အိၣ်ဝဲဒၣ်န့ၣ်လီၤ. ပှၤကွဲးတၢ်ဖိဒီးတဲဝဲဒ်န့ၣ်စ့ၢ်ကီးနီၤ. ဒီးဘၣ်မနုၤအဃိသတးလဲၣ်နီၤ ထံၣ်ဝဲဒၣ်လၢကီၢ်သူလ့ၤအံၤမ့ၢ်ဝဲဒၣ် ပှၤတဖုလၢ အဂဲၤဆၢထၢၣ်ဒုးတၢ်လၢအပှၤကလုာ်အဂီၢ်တီတီလိၤလိၤန့ၣ်လီၤ. မ့မ့ၢ်လၢ အဝဲသ့ၣ်ဟံၣ်ဖိဃီဖိ BGF သ့ၣ်တဖၣ်သံန့ၣ် တကဲထီၣ်တၢ်ဘျုးတၢ်ဖှိၣ်ဘၣ်မဲာ်ညါန့ၣ် တၢ်ဆိၣ်ဂ့ၤတပိာ်အခံဘၣ်မဲာ်ညါန့ၣ် အဝဲဒၣ်ဘၣ်တၢ်ဆိၣ်အၢဘၣ်အဝဲသ့ၣ်လၢအပှၤကလုာ်အဖီခိၣ်အဃိန့ၣ် အသ့ၣ်ဟံၣ်ဖိဃီဖိတနီၤတူၢ်ဝဲတန့ၢ်လၢၤဘၣ်. တူၢ်ဝဲတန့ၢ်လၢၤဘၣ်အဃိသတးဒီး တတူၢ်လိာ်ဘၣ်သးဝဲဒၣ်ပယီၤသုးအတၢ်မၤဘူၣ်အစ့တခါအံၤနီတစဲးလၢၤဘၣ်. တၢ်သမူဒီဖျၢၣ်ညါဒီပုၢ်ဒီဝဲၢ်နီၤ စ့ပယီၤကလီၢ် 10 အကလီၢ် 20 ဒီးအဝဲကလီၤလၢဝဲလၢစ့ယူၤန့ၣ်စၢ်လဲၣ် လီၤလၢစ့ယူၤန့ၣ် ပာ်လီၤ 180,000 190,000 ထဲန့ၣ်မ့ၢ်နီၤ 200,000 ဘျဲၣ်ထဲန့ၣ် မ့မ့ၢ်လၢ dollar ဒီးကဘၣ်ယဲၢ်ပီၢ်သ့န့ၣ်မ့ၢ်နီၤ သနာ်က့ဒီး လၢန့ၣ်အဂီၢ်ဒီးတၢ်ဃံးတၢ်စ့ၤအလီၢ်ဒီးတၢ်ဖးအါညါ သနာ်က့တၢ်သမူဒီတဖျၢၣ်န့ၣ် ဒီတစိၤလၢမ့ၢ်အိၣ်မူဒံးန့ၣ် ယဆိကမိၣ်န့ၣ်မ့ၢ်နီၤ ဒီပုၢ်ဒီဝဲၢ်သ့ၣ်တဖၣ် sorry အဝဲဒၣ် သုမ့ၢ်မၤတၢ်လၢသုပှၤကလုာ်အဂီၢ်န့ၣ် ဒီပုၢ်ဒီဝဲၢ် စ့ပယီၤကလီၢ် 20 မးတကးဘၣ် သုပှၤကလုာ်သ့ၣ်တဖၣ်ကအဲၣ်သုဒီဒူၣ် လၢကီၢ်ပူၤကီၢ်ချၢသ့ၣ်တဖၣ်န့ၣ် ကဟ့ၣ်ဂံၢ်ဟ့ၣ်ဘါသုဒၣ်အီၤ သုဟံၣ်ဖိဃီဖိမ့ၢ်အိၣ်လီၤတဲာ်တ့ၢ်ဒၣ်ဝဲန့ၣ် သုပှၤကလုာ်သ့ၣ်တဖၣ်ကသ့ၣ်နီၣ်ဒီးသုလၢ တဝဲပကတဲယၤလဲၣ်လၢ အဝဲဒၣ် အဝဲအသ့ၣ်တၢ်စူၢ်တၢ်နာ်ဖီခိၣ်မ့ၢ်ဂ့ၤ ဒီးတၢ်တိစၢၤမၤစၢၤန့ၣ် သုပှၤကလုာ်ကမၤစၢၤဒၣ်ဝဲသုဒီး စ့ပယီၤကလီၢ် 20 လီၤနီၤ အဝဲသုဘၣ်ဟ့ၣ်လီၤသးလၢပဝဲပယီၤသုးမီၤစိရိၤအဂီၢ်န့ၣ် တမ့ၢ်တၢ်နီတမံၤဘၣ်. ပှၤတပာ်ပနီၣ်သုလၢအဝဲဒၣ်ပယီၤတၢ်စံၣ်စိၤတဲစိၤပူၤယံၤဘၣ် ဒီးပယီၤပာ်ဝဲဒၣ်လၢပကတဲယၤတခွဲဆၣ်တၢ်လီၤမ့ၢ်နီၤ အဝဲအပူၤလူၤတၢ်လီၤ ပှၤလၢပှၤသူအီၣ်သူအီၣ်တကၠိၢ်တလီၢ်ဒ်န့ၣ်မ့ၢ်နီၤ လီၤဆီဒၣ်တၢ်န့ၣ် ဒီပုၢ်ဒီဝဲၢ်ယအဲၣ်ဒိးတဲပၠးသု BGF သ့ၣ်တဖၣ်န့ၣ် လီၢ်လၤလၢပယီၤဟ့ၣ်လီၤသုန့ၣ် တမ့ၢ်လီၢ်လၤလၢအဂ့ၤဝါနီတစဲးဘၣ် ဒီပုၢ်ဒီဝဲၢ် တမ့ၢ်လၢသုဒုးဒၣ်သုမံၤဟူသုသၣ်ဖျါတမ့ၢ် မ့ၢ်ဒၣ်တၢ်ပာ်ထီၣ်သုဒ်သိးလၢ သုကသူဝဲတၢ်စုဆူၣ်ခီၣ်တကးလၢအတဘၣ်ဘျီးဘၣ်ဒါဘၣ်ဒီး လီၢ်လၤအယီၤအဘျၣ်သ့ၣ်တဖၣ်လီၤ. နီၢ်နီၢ်န့ၣ် ပယီၤတပာ်ပနီၣ်သုလၢတယံၤဝ့ၤပူၤနီတစဲးဘၣ်နီၤ သနာ်က့န့ၣ် အဝဲပှၤလၢအဆိကမိၣ်တၢ်တခီတၢၤဘၣ်န့ၣ်ဒီးလဲၤဝဲလီၤ. ပမ့ၢ်ကွၢ်ယၤဒီး မီၤတံၤဝ့သဲး ဖးကၠီၤလဲသဲး တၢ်တဖၣ်န့ၣ် တၢ်သုးက့တၢပူၤန့ၣ်ဒၣ် လၢညါန့ၣ် တမ့ၢ်တၢ်နီတမံၤ ဟးမၠၣ်ခိၣ်သမါလီၤမ့ၢ်နီၤ ဆၣ်ဝ့မၤမၠၣ်ခိၣ်သမါလီၤ အဝဲကဲပှၤကျီနီၣ်လၢကရၢၢ်ဝံၤဒၣ်လီၤ ခီဖျိလၢအလူၤမၢ်လူၤစိလူၤဝဲဒၣ် အဝဲ မၢ်ယူယဲအဃိဒီး ထီၣ်ဘၣ်လီၢ်လၤ ပယီၤမၠၣ်အီၤထီၣ်ဒၣ်လီၤမ့ၢ်နီၤ ပှၤမၠၣ်အီၤထီၣ်သုးဒၣ်လီၤ တမ့ၢ်လၢအဝဲအကဲဘျုးကဲဖှိၣ်နီတမံၤဘၣ်. အဃိသတးန့ၣ် သုမ့မ့ၢ်သုမ့ၢ်ပှၤလၢအဲၣ်ပှၤကလုာ်လိၤလိၤန့ၣ်နီၤ သုမ့ၢ်တဲဒၣ်သုမၤတၢ်သုပှၤကလုာ်အဂီၢ်န့ၣ် သုဒုးတၢ်န့ၣ် တလိၣ်လၢလီၢ်လၤအဖီခိၣ်ဘၣ်. တၢ်လၢ တၢ်သဘျ့တန့ၢ်ဘၣ်န့ၣ် တၢ်လၢဒုးအါလၢလီၢ်လၤဒီး နဒုးအါလၢနပှၤကလုာ်အဂီၢ်န့ၣ် ကွၢ်ဒံး ပှၤလၢဒုးအါလၢလီၢ်လၤန့ၣ် အခီလီခီလီလီၤမ့ၢ်နီၤ တမ့ၢ်တၢ်နီတမံၤဘၣ်. အဃိသတးန့ၣ် အဝဲအဲၣ်ဒိးတဲခီပညီန့ၣ် ဒီပုၢ်ဒီဝဲၢ် ဒီးစ့ခါအံၤနီၤ တတူၢ်လိာ်ဝဲလၢၤဘၣ် တနီၤနီၤန့ၣ်နီၤ ဒီးဆီဒၣ်တၢ်န့ၣ်နီၤ စလူးဖျၢၣ်ကွဲးလီၤဝဲဒၣ်ဒ်စ့ၢ်ကီး ဖဲသုးက့တၢဟီၣ်ကီၢ်မုၢ်န့ၣ် ကမျၢၢ်တနီၤထံၣ်ဒီးအမဲာ်ချံတၢ်ဆီတလဲအိၣ်ထီၣ် ဒီးသးတၢ်ဆိကမိၣ်သ့ၣ်တဖၣ်အိၣ်ထီၣ်အဃိန့ၣ် တြီက့ၤဝဲဟံၣ်ဖိဃီဖိသ့ၣ်တဖၣ်လၢ တဘၣ်မၤလၢ BGF တၢ်မၤလၢၤတဂ့ၤ, အိၣ်ကတီၢ်က့ၤဒ်ကမျၢၢ်တဂၤ မ့တမ့ၢ်ဘၣ်တခီဒီး တဲဝဲဒၣ် ဃုဖံးဃုမၤလၢတၢ်လီၢ်ဂၤနီၤ. အဃိသတးန့ၣ် ကဲထီၣ်တၢ်ကလီကလီတၢ်လီၤမုၢ်လီၤဖးဖးဒိၣ်လီၤနီၤ. အဝဲတဲအီၤဒ်န့ၣ် တၢ်ဆိကမိၣ်လၢ ကဒီးဘူးသီသ့ၣ်ဟးတဲတၢ်ဘၣ်န့ၣ်နီၤ တဝဲန့ၣ်ပှၤနါစိၤလီၤ. တမ့ၢ်ပှၤလၢဆိကမိၣ်တၢ်တုၤဆိကမိၣ်တၢ်ဘၣ်ဘၣ်နီၤ. အဃိန့ၣ် တၢ်လၢတလဲၤထီၣ်လဲၤထီဘၣ်န့ၣ် တဘၣ်ဆိကမိၣ်န့ၣ် မၤလၢတဂ့ၤ ပယီၤတၢ်မၤန့ၣ် အဃိသတးန့ၣ် အဝဲန့ၣ်သုကစၢ်တသုဃုကျဲလီၤ. အဝဲန့ၣ်တဘၣ်ဃးဒီးပှၤဘၣ်မ့ၢ်နီၤ. အဝဲမူဒါအိၣ်လၢပဘၣ်တဲဒီးတၢ်ကစီၣ်ဒ်တၢ်ကစီၣ်အသိးလီၤမ့ၢ်နီၤ. အဝဲန့ၣ်လၢ BGF အဂီၢ်မ့ၢ်နီၤ. အဝဲန့ၣ်အီၤဒ်န့ၣ် အဝဲသုဃုကျဲသုကစၢ် ဒီးမ့ၢ်ဘၣ်ကဲဘျုးကဲဖှိၣ်ဒီးသုမၤန့ၣ် သနာ်က့ဒီး အဝဲ ပယီၤမ့ၢ်ပာ်ပနီၣ်သုလၢ စ့ဖိကလီၢ် 20 လၢသုဟံၣ်ဖိဃီဖိသးသမူ သုကဘၣ်အီၣ်က့ၤဒီစိၤန့ၣ်ဒီး သုတူၢ်လိာ်မ့ၢ်ကဲတူၢ်လိာ်အီၤ တလိၣ်ဘၣ်မ့ၢ်နီၤ. အဃိသတးန့ၣ် တကးဘၣ်အမဲာ်ညါန့ၣ်နီၤ ဖဲန့ၣ် စလူးဖျၢၣ်ကွဲးလီၤဝဲဒ်န့ၣ်ဝံၤအလီၢ်ခံန့ၣ်နီၤ တဲဝဲဒၣ်စ့ၢ်ကီးလၢ အဝဲဒၣ်ဘၣ်မနုၤအဃိလဲၣ် ခဲခဲအံၤန့ၣ်နီၤ တဲဝဲဒၣ် BGF သ့ၣ်တဖၣ်န့ၣ်နီၤ အဝဲခဲခဲအံၤန့ၣ်နီၤ တဲဝဲဒၣ် အဝဲတနီၤအကျါန့ၣ် သးလၢာ်ဝဲဒၣ် တနီၤအကျါဒီးသးဘၣ်သးစဲးမၤဒံး ဒ်န့ၣ်အသိးစ့ၢ်ကီးန့ၣ်လီၤ. အဃိဒီးဒ်စလူးဖျၢၣ်ကွဲးလီၤဝဲအသိး သုကနုာ်လီၤဖးစလူးဖျၢၣ်ဖဲသုကထံၣ်လီၤ ဒီပုၢ်ဒီဝဲၢ်နီၤ. သနာ်က့ ယပဲာ်ထံနီၤဖးအါထီၣ်က့ၤတနီၤနီၤ စလူးဖျၢၣ်ဒီးကွဲးလီၤဝဲတနီၤ လၢအဂ့ၢ်အကျိၤလဲၤသးဒ်သိးသိးလီၤ. ဒီးဖဲမဟါကဟါလီၤခီန့ၣ် ဒီပုၢ်ဒီဝဲၢ် ယဒိးန့ၢ်ဘၣ်ဝဲတၢ်ကစီၣ်တခါနီၤ အဝဲယဆိကမိၣ်မုၢ်ဂၤတဂၤန့ၣ်ဒီး ယတကိးဖျါအမံၤဘၣ်မ့ၢ် ဝံသးစူၤနီၤ Facebook account ဒီးအိၣ်မးဖဲမ့ၢ်နီၤ. သနာ်က့န့ၣ် အဝဲတဲဝဲနီၤ တဲဝဲဒၣ်လၢ ဘၣ်ကိၢ်ဘၣ်ဂီၤတၢ်လၢအဖိအလံၤအဂီၢ်ယဲနီၤ ယဆိကမိၣ်ခိၣ်တိၤလၢကီၢ်သူလ့ၤ ဒီးယတဖီၣ်ကြီဝဲ message ဝဲဒၣ်လၢယၤန့ၣ်နီၤ ယကနၣ်ထံဒၣ်ဝံၤမးဒီး ယမ့ၢ်ဘၣ်သးဖီၣ်ဒီးဖီလီၤ. ဒီးအဝဲဒၣ်မ့ၢ်ဘၣ်ဘျုးဘၣ်ဖှိၣ်ဒီး မ့မ့ၢ်လၢ ယကနၣ်တဝီခံဝီ ဒီး အဝဲယသံကွၢ် နဖိခွါန့ၣ် အမ့ၢ်မတၤလဲၣ် မုၢ်ဂၤမ့ၢ်ကီၢ်သူလ့ၤသုးဒီးအဝဲသုးက့တၢကလုၢ်လီၤမ့ၢ်နီၤ. ဒီးအဝဲတဲယၤလၢကဲဝဲဒၣ် တၢ်ဖိခွါန့ၣ်ကဲ BGF တဲဝဲဒၣ်နီၤ. အခဲန့ၣ် ပှၤမၢလဲၤတၢ်တၢ်မဲာ်ညါဒီးလံ အဃိန့ၣ် သးတဘၣ်သးမၢလဲၤဘၣ်နီၤ. အဃိသတးန့ၣ် ပကနၣ်စ့ၢ်ကီး social media သ့ၣ်တဖၣ်လၢ တၢ်ဟူးတၢ်ဂဲၤန့ၣ် တၢ်သးအုးမးသးဖိခွါကပၣ်ကပၣ် သနာ်က့ဒီး ယကဟ့ၣ်ကူၣ်ဟ့ၣ်ဖးလၢအဂၤတအိၣ်ဘၣ်. ယတဲတၢ်ဖုၣ်ဖုၣ်လီၤ ဒီပုၢ်ဒီဝဲၢ်နီၤ ယတဲအီၤလၢ မုၢ်ဂၤလၢယကမၤစၢၤနၤ ယဲန့ၣ်တအိၣ်ဘၣ် ယဆၢန့ၢ်ဘၣ်တၢ်ကလုၢ်မ့ၢ်နီၤ ယဆၢန့ၢ်ဘၣ်တၢ်ကလုၢ်လၢယမၤစၢၤနၤလၢကျဲအဂၤတအိၣ်ဘၣ်. မ့မ့ၢ်လၢအဝဲမ့ၢ်ဘၣ်သးက့ၤ ဟ့ၣ်လီၤသး မ့ၢ်ဘၣ်သးက့ၤလဲၤဖဲလဲၣ်က့ၤဖဲလဲၣ်အီၤဒုဒီး တသ့ဖဲသ့ဒီး လၢအဝဲယကမၤစၢၤန့ၢ်နၤသ့မ့ၢ်ယါန့ၣ်မ့ၢ်နီၤ. ဒီးမ့တမ့ၢ်တခီဟီဒုဒီး လၢအတၢ်လဲၤကျဲဒီး လၢနတၢ်စူၢ်တၢ်နာ်အဖီခိၣ်လီၤမ့ၢ်နီၤ မုၢ်ဂၤနဘၣ်မၤန့ၢ်အီၤ ယဲန့ၣ် ယဲဒုယမၤန့ၢ်အီၤဂၤတဘၣ်ဘၣ်နီၤ. အဃိသတးဒီး ဟံၣ်ဖိဃီဖိတနီၤန့ၣ် အဝဲသ့ၣ်ခဲအံၤန့ၣ် ကၠီၣ်မဲာ်ကၠီၣ်နါမ့ၢ်နီၤ ဘၣ်ဃုလၢ တၢ်လံၣ်တၢ်လီန့ၢ်အဝဲသ့ၣ်ဖိလံၤအါလံ. တၢ်ဆီၣ်တံၢ်မၤနၢၤခီဖျိသးလၢပပှၤကလုာ်သ့ၣ်တဖၣ်လီၤတူာ်လီၤကာ်ဝဲဒၣ်တၢ်ကူၣ်ဘၣ်ကူၣ်သ့ တၢ်မၤလီၤတံၢ်လီၤဘၢဝဲအနံၣ်ဖးနံၣ်အဃိသတးဒီး အဝဲတၢ်ကွဲန့ၢ်လွဲန့ၢ်ပှၤလၢတၢ်အယီၤဘျၣ်ဒီး ပယီၤသ့ၣ်တဖၣ်သူအီၤဝဲဒၣ်ပှၤသ့ၣ်တဖၣ်န့ၣ်လၢ ဟ့ၣ်ထီၣ်ဝဲလီၢ်လၤ ဟ့ၣ်ထီၣ်ဝဲလၤကပီၤဒ်သိး မီၤတ့ၤဝ့ ဖးကၠီၤလဲ ဖးကနၢၤ ဖးဘိးသီတၢ်ဖးသုးက့တၢဟီၣ်ကဝီၤ မီၤဆံၣ်တၢ်ပာ်န့ၣ်ဒီဒူၣ် ကဒီးမီၤဆံၣ်သူ တုၤဒၣ်လဲာ်နီၤ မီၤဆံၣ်သူန့ၣ်ကွၢ်ဝဲဒၣ်န့ၣ် ပှၤတီထီၣ်လီၢ်လၤတဘျီဃီဒီး အဝဲ အသံၣ်န့ၣ်မရှိ ပညာလည်းမရှိ ဒါပေမဲ့ စာမတတ် ဦးနှောက်သိုး ဒုးအိၣ်မးယဲန့ၣ်မးနီၤ သနာ်က့အီၤဒုန့ၣ် အဝဲဒၣ်ပယီၤကွဲန့ၢ်လွဲန့ၢ်လီၤဒ်ပယီၤမၢသိးဒီးမၤသိးနီၤ အဝဲသ့ၣ်မ့ၢ်အီၣ်ဘၣ်ဒီးဝံၤလီၤယဲန့ၣ် တဆိကမိၣ်န့ၢ်တၢ်လၢ ဒီးယီၢ်တံၢ်ယီၢ်ဘၢက့ၤအပှၤကလုာ် တဒုးလဲၤထီၣ်လဲၤထီလၢတၢ်ကူၣ်ဘၣ်ကူၣ်သ့ကျဲတနၢၣ်ဘၣ်ဒီး ကွဲန့ၢ်လွဲန့ၢ်ဝဲလၢတၢ်တဂ့ၤတဘၣ်ဘၣ်အကျဲ အဃိသတးဒီးကဲထီၣ်ဝဲဒၣ်တၢ်ဝံတၢ်ဃၢလၢ ပှၤကမျၢၢ်ဖိလၢတနၢ်ပၢၢ်တၢ်ဘၣ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် တၢ်သမူတဖျၢၣ်ဒၣ်လဲာ် ပယီၤကဟ့ၣ်လီၤဝဲစ့ပယီၤကလီၢ် 10 ဒီး 20 လီၤ. ဒီပုၢ်ဒီဝဲၢ်အဃိန့ၣ် မၤပယီၤတၢ်မၤန့ၣ် ဆိကမိၣ်မ့ၢ်ထံနီၤ အဃိသတးလၢအီၣ်ဘၣ်ဒုးအီၣ်လီၤလးလီၤ. အဃိသတးဒီးဒ်လဲၣ်ဒ်လဲၣ်အီၤဒ်န့ၣ် အဝဲတၢ်ဂ့ၢ်တၢ်ကျိၤခဲန့ၣ်တထံၣ်ဒီး တနီၤနီၤဒ်တဲယၤအိၣ်စ့ၢ်ကီးနီၤ တဲဝဲဒၣ်လၢပယီၤသုးလၢ BGF လၢကလဲၤထီၣ်လူၤစ့ၢ်ကီးတဒူၣ်အံၤနီၤ အဝဲဟဲက့ၤလီၤလၢသုးက့ယဲၢ်န့ၣ် အိၣ်တနီၤတဲဝဲဒၣ် ဒီးဟဲထီၣ်လူၤလၢစွ့ၤကိၣ်ကိၤန့ၣ် အိၣ်တနီၤ တနီၤနီၤတဘၣ်သးလဲၤဘၣ်နီၤ တနီၤနီၤန့ၣ် အိၣ်ကတၢ်ထီဝဲမဲာ်ကံၣ်ထၣ်ဖဲမီၤတ့ၤဝ့အဖိမုၣ်အစဲးန့ၣ်မးနီၤ တ့ၤဝ့အဖိမုၣ်အစဲးန့ၣ်နီၤ ကမ့ၢ်ခ့ဝ့ကံစဲးဧါသနီၤ အဝဲခ့ဝ့ကံစဲး မီၤတ့ၤဝ့အဖိမုၣ်ဘုသးကိၤဒီးစဲးဘၣ်ဒိဖဲန့ၣ် အိၣ်ကတီၤထီသးဖဲန့ၣ်ဒီဒူၣ်လီၤ တလဲၤတက့ၤနီတကၠိၣ်ဒံးဘၣ် ဒီးသ့ၣ်တၢ်တီၤကျဲခဲန့ၣ် ကလဲၤလၢကါတနီၤ မ့ၢ်ကလဲၤလၢခိဧါ ကလဲၤတလဲၤအီၤဒ်န့ၣ် လၢကမျၢၢ်အကျါတဂၤစံးဘၣ်ဝဲဒၣ်လၢဘၣ်တဘၣ်န့ၣ် အဝဲသ့ၣ်ကအိၣ်ဝဲတနွံ မ့တမ့ၢ်ခံနွံကထုးပြါကဒါအသးန့ၣ်လီၤ. သနာ်က့ဒ်လဲၣ်ဒ်လဲၣ်အီၤဒ်န့ၣ် ဒုၣ်ဒါန့ၣ် သူဝဲဒၣ်စ့ပြံအကျဲကလုာ်ကလုာ်အီၤ ဒ်သိးကမျၢၢ်သ့ၣ်တဖၣ်ခးတဲတၢ်ဒ်လဲၣ်ဒ်လဲၣ်အီၤဒ်န့ၣ် ပကြၢးကတီၤပသးထီဘိလီၤ. ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တပၤ တလိၣ်ပျဲနီတစဲးဘၣ်နီၤ. အဃိသတးန့ၣ် အဝဲခဲအံၤဒ်မ့ၢ်အဝဲလဲၤတလဲၤတလဲၤဒံးဧါ သနာ်က့အပှၤန့ၣ် ဟဲက့ၤလီၤအိၣ်ခဲအံၤန့ၣ် အတၢ်အိၣ်ဖဲမဲာ်ကံၣ်ထၣ်ဟီၣ်ကဝီၤပူၤန့ၣ်လီၤ. အိၣ်ဖဲန့ၣ်မးနီၤ ဖဲမီၤတ့ၤဝ့အဖိမုၣ်စဲးန့ၣ်နီၤ မီၤတ့ၤဝ့အဖိမုၣ်န့ၣ် ယသ့ၣ်ညါအိၣ်ခံဝဲကံတဂၤလီၤ. အလီၤဂာ်ကွၢ်လၢကလဲၤစံးယၤမုၢ်ကဲကဲကဲန့ၣ်နီၤ. အဃိန့ၣ် တၢ်မီၤတ့ၤဝ့အမိၢ်န့ၣ်ကိးလၢ အပၢ်န့ၣ်အီၤဒ်ပှၤ အဝဲပှၤထံကု အဃိန့ၣ် အမဲာ်တကျ့ကဲကဲပျိၢ်ဖးထီဖးထီ ဟးပဲတဲပဲတဲမးနီၤ. မီၤတ့ၤဝ့န့ၣ် အဝဲကိးလၢတ့ၤဝ့ တ့ၤဝ့န့ၣ်အိၣ်သၢတ့ၤဝ့နီၤ ဒီပုၢ်ဒီဝဲၢ် သုးက့ဃုတ့ၤဝ့အိၣ်တဂၤယဲ သုးက့နွံပူၤန့ၣ် အဝဲအိၣ်တဂၤယဲ သုးက့တၢန့ၣ်အိၣ်တဂၤယဲ တၢ်မ့ၢ်ပှၤသၢန့ၣ် ကဲ BGF တဂၤလၢာ်လီၤနီၤ. အဃိသတးန့ၣ် မ့မ့ၢ်လၢသုးက့နွံမီၤတ့ၤဝ့တဂၤန့ၣ် အကိးလီၤသးလၢသုးရ့ၣ်လီၤဆီပှၤမးတဂၤန့ၣ်နီၤ. အဃိသတးန့ၣ် BGF သုးရ့ၣ်လီၤဆီမးနီၤ. အဃိသတးန့ၣ် ပှၤညီအိၣ်လၢဝဲဒၣ် ကိးဝဲဒၣ်လၢမနုၤလဲၣ် နိၣ်ဘီဖးကျူတပၤန့ၣ် မီၤတ့ၤဝ့တဂၤ အဝဲန့ၣ် မ့မ့ၢ်လၢမီၤတ့ၤဝ့ထံကုဂၤန့ၣ် အိၣ်လၢအဝဲသုးက့တၢနီၤ. လၢသုးက့တၢန့ၣ်ဒုး လၢသုးက့ဃုဂၤန့ၣ်ဒုး တသ့ၣ်ညါလီၤတံၢ်ဘၣ်မးနီၤ. အဃိသတးန့ၣ် ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တနံၤညါဒုး ကပတုာ်တၢ်စံးတၢ်ကတိၤခဲလီၤနီၤ. ကမ့ၢ်ဝဲဒၣ် အဝဲကမ့ၢ်ဝဲတၢ်ကစီၣ်တနံၤအံၤ ဒီးကမ့ၢ်ဝဲဒၣ် တၢ်ဟ့ၣ်ကူၣ်ဟ့ၣ်ဖးစ့ၢ်ကီးလၢပပှၤကလုာ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပပှၤကလုာ်လၢ မုၢ်ဂၢ်ဖါတံၢ်လၢသ့ၣ်တဖၣ်လၢသုအိၣ်ဒံးလၢ အဝဲ တၢ်ဆီၣ်တံၢ်မၤနၢၤလၢတၢ်ဖီလာ်သးန့ၣ် တဘၣ်သးဆံးတဂ့ၤ ပတတၢ်ပ့ၤနီၣ်သုစ့ၢ်ကီးဘၣ်. သုမ့ၢ်နာ် BGF ဟံၣ်ဖိဃီဖိသနာ်က့န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် သုတမ့ၢ် BGF လၢၤတဂ့ၤအဂီၢ်န့ၣ် သုဖိသုလံၤမ့ၢ်မၤတၢ်လၢတဘၣ်ဘၣ်ဒီး တမ့ၢ်လၢသုတၢ်ကမၣ်ဘၣ်. ခီဖျိသးလၢပှၤကွဲန့ၢ်လွဲန့ၢ်သုအဃိဒီး အဝဲ ကဲဝဲဒၣ်ပှၤလၢပယီၤသူအီၤဝဲသ့ၣ်တဖၣ်လၢပယီၤဒုးအိၣ်ထီၣ်ဝဲအလီၢ်အလၤသ့ၣ်တဖၣ်လၢ လဲၤတၢ်လၢတၢ်ခံးကျါဒီး ဘှဲၣ်ဘၢသုလၢတၢ်ခံးကျါအဃိသတးန့ၣ် အဝဲန့ၣ်ကမျၢၢ်ဒုးတၢ်ကမၣ်တအိၣ်ဘၣ်နီၤ ဒ်လဲၣ်ဒ်လဲၣ်မးနီၤ. သနာ်က့ကမျၢၢ်လၢမၤအီၣ်စံးပှၤယ့ လီကစၢ်သမါဒူၣ်န့ၣ်ဒုး တလီၤဆီလိာ်သးဒိၣ်ဒိၣ်မးမးနီၤ. အဃိဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ထဲလီၤ တၢ်စံးတၢ်ကတိၤဂၤလၢတအိၣ်လၢၤဘၣ်နီၤ ပတဲထီထီကလီလီၤ. အဃိသတးဒီး ပကကနၣ်ဝံၤလၢတၢ်အိၣ်သး ခါဆူညါကလဲၤဒီးအသးဒ်လဲၣ်နီၤ ပယီၤကသဲးဒီးအဝဲသ့ၣ်လၢကျဲဒ်လဲၣ်န့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤ မ်တဟါညါအံၤ ပကပတုာ်ဘၣ်ကဲ တၢ်စံးတၢ်ကတိၤဖဲအံၤလီၤ ကပတုာ်ဖဲလီၤ. မ်သုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစုလၢ်လၢ်န့ၣ် ကလဲၤတၢ်ဒီးသုကဖံးကမၤ ဒီးသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုး bye bye.